တနၤညါအံၤ ပကစးတဲအါထီၣ်ဘၣ်ဃးဒီး the presence of God, တၢ်လီၢ်ဖဲကစၢ်ယွၤအိၣ်ဖဲန့ၣ် လၢပူၤကွံာ်ပပာ်လီၤတ့ၢ်တခါလံ, သုက့ၤကနၣ်ကဒါက့ၤ, ကစၢ်ယွၤအိၣ်လၢတၢ်လီၢ်ကိးပူၤဒဲး, ဘၣ်ဆၣ်ဒီး တၢ်လီၢ်အိၣ်စ့ၢ်ကီးလၢကစၢ်ယွၤအိၣ်ဝဲဒၣ်ဖဲန့ၣ်လၢ အဝဲဒၣ် အိၣ်ဝဲဒၣ်ဘူးဘူးဖဲန့ၣ်လၢနပလၢၢ်ဘၣ်အီၤသ့, ကစၢ်ယွၤ presence အိၣ်ဖဲန့ၣ်ဆူၣ်မးလၢနပလၢၢ်ဘၣ်အီၤသ့, အဆူအဘျီတုၤဒၣ်လဲာ်လၢနဆၢထၢၣ်တန့ၢ်လၢၤဘၣ်. အန့ၣ်န့ၣ် ပမၤလိဘၣ်လၢပူၤကွံာ်, ဒီးဘၣ်မနုၤဃိလၢအရ့ဒိၣ်လဲၣ်, လၢအကျါထံၣ်န့ၣ်န့ၣ် အကအိၣ်ဒီဒူၣ်, နာ်က့ ယတသ့ၣ်ညါတၢ်တလၢာ်ဘၣ်, ကစၢ်ယွၤကလုၢ်ကထါမၤလိတလၢာ်နီတဘျီ, လၢယသ့ၣ်ညါလၢအကျါတထံၣ်န့ၣ်န့ၣ် ဘၣ်မနုၤဃိလၢ the presence of God အရ့ဒိၣ်လဲၣ်န့ၣ်, ယထံၣ်န့ၢ်အီၤဖဲ 2 ၡမူၤအ့လး အခိၣ် 6 ဆၢဖိ 9 တုၤလၢ 15, 2 ၡမူၤအ့လး အခိၣ် 6 ဆၢဖိ 9 တုၤလၢ 15, သုဘၣ်က့ၤကနၣ်တၢ်သိၣ်လိလၢမဟါ, ဘၣ်ဃးဒီး ကစၢ်ယွၤမၢတ့ထီၣ်ဝဲဒၣ် တၢ်လုၢ်ထီၣ် ဒဲစီဆှံ ဒီးတလါစီဆှံအိၣ်ဖဲန့ၣ်, ဒီးကစၢ်ယွၤအဲၣ်ဒိးဟဲလီၤအိၣ်ဖဲန့ၣ်, ဟဲလီၤအိၣ်လၢ ပှၤဂီၢ်မုၢ်အဖိအလံၤအကျါ, ဒီးကစၢ်ယွၤလၤကပီၤဟးထီၣ် လဲၤန့ၣ်ပှၤအံၣ်စရ့လးဟးထီၣ်, လၢမ့ၢ်ဝဲဒၣ်တၢ်အၢထူၣ်မ့ၣ်အူထူၣ်ပတဲလၢအပူၤကွံာ် သုဘၣ်က့ၤကနၣ်ကဒါအံၤနီၤ, ဒီးခဲခဲအံၤန့ၣ် တလါစီဆှံန့ၣ် ကစၢ်ယွၤ presence အိၣ်ဝဲဒၣ်ဖဲန့ၣ်, အဃိန့ၣ် ဖဲ 2 ၡမူၤအ့လး အခိၣ် 6 ဆၢဖိ 9 တုၤလၢ 15, ပကဖးဖဲဆၢဖိ စးထီၣ်ဖးလၢဆၢဖိ 9 လီၤ. ပကစးထီၣ်ဖးလၢဆၢဖိ 12 အီၤ, 12, 2 ၡမူၤအ့လး အခိၣ် 6 ဆၢဖိ 12 တုၤလၢ 15, စီၤပၤစီၤဒၤဝံးနၢ်ဟူဘၣ်ဝဲလၢ မ့ၢ်လၢယွၤအတၢ်အၢၣ်လီၤအီလီၤအတလါစီဆှံအဃိ, ယွၤဆိၣ်ဂ့ၤ စီၤအိးဘ့းအ့ဒိၣ်အဟံၣ်ဖိဃီဖိ, ဒီးကယဲၢ်တၢ်အိၣ်ဒီးအီၤခဲလၢာ်န့ၣ်လီၤ. ယွၤဆိၣ်ဂ့ၤဟံၣ်ဖိဃီဖိ ဒီးယွၤဆိၣ်ဂ့ၤမတၤလဲၣ်, ကယဲၢ်တၢ်အိၣ်ဒီးအီၤခဲလၢာ်, ကယဲၢ်တၢ်အိၣ်ဒီးအီၤခဲလၢာ်. ဟ့ၣ်အဒိ နဆီခဲအံၤ နဘုၣ်ဆီအိၣ်လၢနၤတဘ့ၣ်, ကစၢ်ယွၤဆိၣ်ဂ့ၤနဆီအါထီၣ်ဒီဒူၣ်, နတၢ်မုၢ်တၢ်ဘိနသူၣ်လီၤခဲအံၤ မ့ၢ်ထဲအံၤ မ့ၢ်အါထီၣ်ဒီဒူၣ်, ကယဲၢ်လၢတၢ်အိၣ်ဒီးနၤန့ၣ်မတၤလဲၣ်. အဝဲဖဲန့ၣ် ဘၣ်မနုၤဃိလဲၣ်န့ၣ် အဝဲဒၣ်ဆၢထီၣ်ဖဲန့ၣ်အခါန့ၣ် တလါစီဆှံန့ၣ် ဘၣ်တၢ်က့ၤပာ် က့ၤအိၣ်ဝဲဒၣ်လၢ စီၤအိးဘ့းအ့ဒိၣ်အဟံၣ်, အဟံၣ်, ပမ့ၢ်တဲလၢဂၤဖျၢၣ်လၢကစၢ်ယွၤအ presence ကစၢ်ယွၤအိၣ်ဖဲန့ၣ် ကစၢ်ယွၤလၤကပီၤအိၣ်ဝဲဒၣ်ဘူးဘူးဖဲဖဲန့ၣ်, အဃိန့ၣ်န့ၣ် ကစၢ်ယွၤမ့ၢ်အိၣ်ဖဲန့ၣ် တၢ်ဆိၣ်ဂ့ၤအိၣ်ဖဲန့ၣ်ဝဲန့ၣ်, ကစၢ်ယွၤမ့ၢ်အိၣ်ဖဲန့ၣ် တၢ်ဆူးတၢ်ဆါအိၣ်န့ၢ်ဝဲလဲၣ်, တၢ်ဆူးတၢ်ဆါဘၣ်စံၣ်ဒီး တၢ်ဖှီၣ်တၢ်ယာ်ဘၣ်စံၣ်ဒီး ကစၢ်ယွၤဒၣ် အဝဲ နဘၣ်ထံၣ်တမှံယါအံၤနီၤ ကစၢ်ယွၤအိၣ်လၢဒၢးန့ၣ် တအိၣ်လၢဒၢးဖှီၣ်ဖှီၣ်ယာ်ယာ်ဘၣ်လၢမူခိၣ်န့ၣ် အကျဲန့ၣ်ဒါလီၤဝဲဒၣ်လၢထူၣ်, အဝဲ အဃိန့ၣ် တၢ်ဖှီၣ်တၢ်ယာ်န့ၣ်ဘၣ်စံၣ်ဒီး ကယဲၢ်တၢ်လၢအဂၤဘၣ်စံၣ်ဒီး ကစၢ်ယွၤ presence ကစၢ်ယွၤအိၣ်ဖဲန့ၣ်, အဃိန့ၣ် ဖဲအံၤတဲဝဲ စီၤပၤစီၤဒၤဝံးနၢ်ဟူဘၣ်ဝဲလၢ မ့ၢ်လၢယွၤအတၢ်အၢၣ်လီၤအီလီၤ အတလါစီဆှံအဃိ ယွၤဆိၣ်ဂ့ၤစီၤအိးဘ့းအ့ဒိၣ်အဟံၣ်ဖိဃီဖိဒီး ကယဲၢ်တၢ်အိၣ်ဒီးအီၤခဲလၢာ်န့ၣ်လီၤ. လၢတၢ်န့ၣ်အဃိ အဝဲစိာ်ထီၣ်ယွၤအတၢ်အၢၣ်လီၤအီလီၤ အတလါစီဆှံလၢ စီၤအိးဘ့းအ့ဒိၣ်အဟံၣ်ဒီး က့ၤစိာ်အီၤဆူဝ့ၢ်ယရူၤၡလ့ၣ် အိၣ်ဒီးတၢ်မၤမူးဖးဒိၣ်တမူးန့ၣ်လီၤ. စီၤဒၤဝံးမၤမူးဖးဒိၣ်, စီၤဒၤဝံးနၢ်ဟူဝဲစီၤဒၤဝံးန့ၣ် အဝဲ အကဲပှၤလၢအဲၣ်ဝဲဒၣ် the presence of God, ပမ့ၢ်တဲလၢအဂၤတဖျၢၣ်န့ၣ် အကဲပှၤလၢအဲၣ်လၢအဲၣ်ဒိးအိၣ်ဘူးဒီးကစၢ်ယွၤ, ပှၤလၢအဲၣ်ဝဲဒၣ်လၢအဲၣ်ဒိးအိၣ်ဘူးဘူးဒီးကစၢ်ယွၤ ဘူးလံန့ၣ် တဘူးလံဘၣ် အဲၣ်ဒိးအိၣ်ဘူးနီၤ, ဒ်သိးစီၤမိၤၡ့န့ၣ်နီၤ လဲၤအိၣ်ဘၣ်ဘူးဘူးဒီးကစၢ်ယွၤ ပမၤလိဘၣ်လၢ မဟါ တၢ်သိၣ်လိဖဲမဟါန့ၣ်, ဒီးကစၢ်ယွၤအိၣ်ဖဲန့ၣ်ဘူးဘူး လၤကပီၤအိၣ်ဖဲန့ၣ်ဘူးဘူးနီၤ, အိၣ်ဒီးတၢ်အၢၣ်မ့ၣ်အူတၢ်ကပြုၢ်ကပြီၤပနီၤ ပမၤလိဘၣ် ပလၢၢ်ဘၣ်သ့နီၤ, ဒီးတၢ်တရူးကစၢၢ်န့ၣ်တရူးနီၤ ကစၢ်ယွၤလၤကပီၤ, ဒီးဖဲဖဲန့ၣ် ကစၢ်ယွၤအိၣ်ဖဲ ကစၢ်ယွၤ presence န့ၣ် အိၣ်ဝဲဒၣ်ဖဲန့ၣ်နီၤ ဖဲတလါစီဆှံန့ၣ်, အဃိန့ၣ် စီၤဒၤဝံးန့ၣ် အဝဲကျဲတဘိလၢ ယကအိၣ်ဘူးဘၣ်ဒီးကစၢ်ယွၤယလဲၣ်, ယအဲၣ်ဒိးအိၣ်ဘူးဘူးဒီးကစၢ်ယွၤ presence နီၤ, အဝဲမ့ၢ်ပှၤလၢအဲၣ်ကစၢ်ယွၤဒိၣ်မး, ဒီး ကျဲတဘိလၢစီၤဒၤဝံးကအိၣ်ဘၣ်ဘူးဘူးဒီး ကစၢ်ယွၤန့ၣ် ကစၢ်ယွၤ presence ကစၢ်ယွၤအိၣ်အလၤကပီၤဖဲဖဲန့ၣ် လၢအဆူၣ်လၢအတီၢ် လၢအဘူးဘူးဖဲဖဲန့ၣ်န့ၣ် ကျဲတဘိန့ၣ်န့ၣ် ဘၣ်လဲၤဟံးဝဲဒၣ်တလါစီဆှံဝဲန့ၣ် ဟဲက့ၤအိၣ်ဝဲဒၣ်လၢ ဟဲက့ၤအိၣ်ဘူးဒီးန့ၣ် ဟဲက့ၤအိၣ်လၢအနီၢ်ပူၤ ဟဲက့ၤအိၣ်ဘူးလၢအဒၢး ဒီးအဃိန့ၣ် စီၤဒၤဝံးနၢ်ဟူတၢ်ဂ့ၢ်ဝဲအံၤလီၤဒီး စီၤဒၤဝံးလဲၤဟံးဝဲဒၣ် လဲၤဟံးဝဲဒၣ်တလါစီဆှံ ပကဖးလၢတၢ်န့ၣ်အဃိ အဝဲစိာ်ထီၣ်ယွၤတၢ်အၢၣ်လီၤအီလီၤတလါစီဆှံ လၢစီၤဧ့ဘ့းဟ့ဒိၣ်အဟံၣ်ဒီး က့ၤစိာ်အီၤဆူဝ့ၢ်ယရူၤၡလ့ၣ် အိၣ်ဒီးတၢ်မၤမူးဖးဒိၣ်နီၤ အဝဲပှဲၤဒီးတၢ်သူၣ်ခုသးခုနီၤ သးခုဝဲဒၣ်နီၤ ဒီးဆၢဖိ 13 ဖဲပှၤတဖၣ်လၢအစိာ်ထီၣ်ယွၤအတၢ်အၢၣ်လီၤအီလီၤအတလါစီဆှံ ခါထီၣ်တခီၣ်ကါဃုကါဝံၤအလီၢ်ခံန့ၣ် စီၤဒၤဝံးမၢအအိၣ်ကတီၢ်ဖဲအဝဲလုၢ်ထီၣ်ပာ်ထီၣ်ကျီၢ်ဖါတဒု ဒီးဂီၤဖံးဖိအဘီၣ်တဒုဆူယွၤအအိၣ်အခါန့ၣ်လီၤ. ဆၢဖိ 14 စီၤဒၤဝံးကူဒၣ်ထဲတၢ်ကံးညာ်လုၢ်ဖီဝါကဆှၢဖိတဘ့ၣ်လၢအယီၢ်ဒ့လိၤ ဒီးဂဲၤကလံၣ်လၢသူၣ်လၢသးလၢတၢ်မၤလၤကပီၤယွၤအဂီၢ်န့ၣ်လီၤ. သုထံၣ်လၢစီၤဒၤဝံးန့ၣ် အအဲၣ်ကစၢ်ယွၤထဲထဲလဲၣ်, အအဲၣ်ဝဲဒၣ်ကစၢ်ယွၤအ presence ထဲထဲလဲၣ်. မၤသးဒ်န့ၣ်ဒီးအဝဲ ဒီးကယဲၢ်ပှၤအံၣ်စရ့လးဖိခဲလၢာ်က့ၤစိာ်ထီၣ်ယွၤအတၢ်အၢၣ်လီၤအီလီၤအတလါစီဆှံဆူဝ့ၢ်ယရူၤၡလ့ၣ်အိၣ်, ဒီးတၢ်သူၣ်ခုသးခုအတၢ်ကိးပသူထီၣ်, ဒီးကွဲၤတဖၣ်သီၣ်, ကွဲၤတဖၣ်သီၣ်န့ၣ်လီၤ. တၢ်စံးထီၣ်ပတြၢၤကစၢ်ယွၤ, တၢ်ဟ့ၣ်လၤကပီၤကစၢ်ယွၤ, ယူာ်ထီၣ်ထီကစၢ်ယ့ၣ်ၡူးခရံာ်အမံၤ, တၢ်ဝဲန့ၣ်န့ၣ် မ့ၢ်ဝဲဒၣ်တၢ်လၢ စီၤဒၤဝံးဒီးပှၤအံၣ်စရ့လးဖိဖဲန့ၣ်မၤဝဲနီၤ, ဖဲကစၢ်ယွၤ presence နီၤ, တူၢ်လိာ်ဝဲဒၣ်ကစၢ်ယွၤ presence လၢဟဲက့ၤနုာ်လီၤလၢဝ့ၢ်ယရူၤၡလ့ၣ်အပူၤ, ဘၣ်မနုၤအဃိလဲၣ် ကစၢ်ယွၤ presence န့ၣ် အိၣ်ဝဲဒၣ်ဖဲတလါစီဆှံဖဲန့ၣ်, ပဘၣ်နၢ်ပၢၢ်ယၤန့ၣ်နီၤ, အဃိန့ၣ်လၢပစိၤခဲခဲအံၤနီၤ, လၢပစိၤခဲခဲအံၤန့ၣ် ကစၢ်ယွၤသၢဂၤတဂၤဃီ, ပၢ်ကစၢ်ယွၤအိၣ်လၢမူခိၣ်, ကစၢ်ယ့ၣ်ၡူးခရံာ်ဟဲလီၤအိၣ် ဒီးပှၤလၢဟီၣ်ခိၣ်ချၢနီၤ, ပှ့ၤနံၣ် 2000 အခါဒီးခဲအံၤက့ၤထီၣ်အိၣ်လၢမူခိၣ်လံ. အဃိန့ၣ် ပၢ်ကစၢ် ဖိခွါကစၢ် အိၣ်လၢမူခိၣ်, ဒီးကစၢ်သၢဂၤတဂၤလၢမ့ၢ်ဒၣ်ယွၤသးစီဆှံကစၢ်, ကစၢ်သၢဂၤတဂၤဃီ, ယွၤသးစီဆှံကစၢ်ဒီး အိၣ်ဒီးပှၤဖဲဟီၣ်ခိၣ်ချၢအံၤ. အဃိန့ၣ် ကျဲတဘိလၢပအဲၣ်ဒိးအိၣ်ဘူးဒီး the presence of God န့ၣ် ပဘၣ်ကွဲမုာ်ဝဲဒၣ် ယွၤသးစီဆှံ ယွၤသးစီဆှံ ဟဲကွဲမုာ်အီၤလၢဟဲအိၣ်လၢပသိးပကျါ. ဖဲလံာ်ယိၤဟၣ်ခိၣ် 16 ဆၢဖိ 7 တုၤလၢ 15 န့ၣ် ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ယိၤဟၣ်ခိၣ် 16 ဆၢဖိ 7 တုၤလၢ 15, နာ်သက့ ယစံးဘၣ်တဲဘၣ်သုတၢ်မ့ၢ်တၢ်တီ, ယလဲၤတၢ်အဝဲအံၤန့ၣ် မ့ၢ်တၢ်ဂ့ၤဒၣ်တၢ်တက့ၢ်လၢသုဂီၢ်န့ၣ်လီၤ. ဖဲအံၤကစၢ်ယ့ၣ်ၡူးခရံာ်တဲဒၣ် ယလဲၤတၢ် ခီပညီယက့ၤထီၣ်ကဒါအံၤ အိၣ်ဒၣ်လၢမူခိၣ်န့ၣ် ကဲတၢ်လၢအဂ့ၤဒိၣ်မး, ဘၣ်မနုၤအဃိလဲၣ် ယကဆှၢလီၤပှၤလၢကဟဲမၤစၢၤနၤ လၢမ့ၢ်ဒၣ်ယွၤသးစီဆှံကစၢ်. အဃိန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲ, ကစၢ်ယ့ၣ်ၡူးခရံာ်ဟဲလီၤအိၣ်မူဖဲဟီၣ်ခိၣ်ချၢအံၤန့ၣ် အဝဲဒၣ် ခီပညီ အိၣ်ဝဲဒၣ်လၢနီၢ်ခိက့ၢ်ဂီၤအပူၤ, အဃိန့ၣ်န့ၣ် အကလဲၤလၢတၢ်လီၢ်, အကအိၣ်လၢတၢ်လီၢ်ကိးတီၤဒဲး တဘျီဃီတထံၣ်ဃီန့ၣ်တသ့ဘၣ်. တဲဒိၣ်ခဲ နအဲၣ်ဒိးကတိၤဒီးကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်မ့ၢ်အိၣ်ဒံး မ့ၢ်တက့ၤထီၣ်လၢမူခိၣ်ဒံးဘၣ်, နဘၣ်လဲၤတုၤလၢ ပှၤယူဒၤဖိအကီၢ် လၢကီၢ်အံၣ်စရ့လး, အန့ၣ်လၢနဘၣ်လဲၤပှၤကတံာ်ရၣ် နကလိၣ် နကလဲၤကတိၤဘၣ် နကလဲၤထံၣ်ဘၣ် နကလဲၤအိၣ်ဘူးဘၣ်ဒီး, အဃိန့ၣ် ဂ့ၤကတၢၢ်လၢ သးက့ၤထီၣ် လၢန့ၣ်န့ၣ် သးကဆှၢလီၤပှၤလၢဟဲမၤစၢၤနၤ, စဲးဖးနီၤ, အဂ့ၢ်ဒ်အံၤ, ယမ့ၢ်တလဲၤဘၣ်ဒီး ပှၤမၤစၢၤတၢ်တဂၤတဟဲဆူသုအိၣ်ဘၣ်. ဘၣ်ဆၣ်ယမ့ၢ်လဲၤဒီး ယကမၢလီၤအီၤဆူသုအိၣ်န့ၣ်လီၤ. ဒီးတုၤအဟဲဝဲဒီး အဝဲကဒုးနဲၣ်ဖျါထီၣ်န့ၢ်ပှၤဟီၣ်ခိၣ်ဖိတဖၣ် လၢအဝဲသ့ၣ်အတၢ်ဆိကမိၣ်ကမၣ်တၢ်ဘၣ်ဃးတၢ်ဒဲးဘးအဂ့ၢ်, တၢ်လၢအမ့ၢ်အတီအဂ့ၢ်, ဒီးကစၢ်ယွၤအတၢ်စံၣ်ညီၣ်အဂ့ၢ်တဖၣ်န့ၣ်လီၤ. လၢတၢ်ဒဲးဘးအဂ့ၢ်, မ့ၢ်လၢအဝဲသ့ၣ်တစူၢ်က့ၤနာ်က့ၤယၤအဃိလီၤ. လၢတၢ်အမ့ၢ် အတီအဂ့ၢ် မ့ၢ်လၢယလဲၤဆူအပၢ်အအိၣ်ဒီး သုတထံၣ်ဘၣ်လၢၤယၤဘၣ်အဃိန့ၣ်လီၤ. ဆၢဖိ 11, လၢကစၢ်ယွၤအတၢ်စံၣ်ညီၣ်အဂ့ၢ် မ့ၢ်လၢပှၤလၢအပၢဟီၣ်ခိၣ်အံၤ ဘၣ်တၢ်စံၣ်ညီၣ်တ့ၢ်လံအီၤအဃိန့ၣ်လီၤ. ယအိၣ်ဒံးဒီးတၢ်ဂ့ၢ်အါမးလၢယကစံးဘၣ်တဲဘၣ်သု, ဘၣ်ဆၣ်ဒီးခဲအံၤ ကမ့ၢ်တၢ်အါကဲၣ်ဆိးလၢသုကတူၢ်လိာ်အဂီၢ်န့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်, ဆိကမိၣ်ဝဲလၢ အကစၢ်ယ့ၣ်ၡူးခရံာ် ကအိၣ်ဒီးဒံးဘဲဘဲလီၤနီၤ, နာ်က့ကစၢ်ယ့ၣ်ၡူးခရံာ်တဲ ယကဘၣ်က့ၤထီၣ်, မ့ၢ်တၢ်ဂ့ၤဒိၣ် ဘၣ်မနုၤအဃိလဲၣ်, ယကဆှၢလီၤပှၤလၢဟဲမၤစၢၤနၤ, ဒီး စဲးဖးလီၤနီၤ. ဆၢဖိ 13, မ့မ့ၢ်ဖဲယွၤအသးလၢအလီၣ်ဖျါထီၣ်တၢ်မ့ၢ်တၢ်တီဘၣ်ဃးဒီးကစၢ်ယွၤန့ၣ်ဟဲဝဲဒီး, ဖဲယွၤသးစီဆှံဟဲဝဲဒီးန့ၣ် အဝဲမတၤလဲၣ်, အဝဲကဒုးထံၣ်သ့ၣ်ညါသုလၢတၢ်မ့ၢ်တၢ်တီခဲလၢာ်, အဝဲတကတိၤတၢ်ဖဲဒၣ်အသးဝဲဘၣ်. မ့မ့ၢ်အဝဲကစံးဘၣ်တဲဘၣ်သုတၢ်လၢအဝဲနၢ်ဟူဝဲဒီး ကစံးဘၣ်တဲဘၣ်သုတၢ်လၢအကမၤအသးန့ၣ်လီၤ. ယွၤသးစီဆှံဟဲန့ၣ် အဝဲတကတိၤတၢ်ဖဲလၢတၢ်ဘၣ်အသးဘၣ်. အဝဲကတိၤတၢ်လၢအနၢ်ဟူ နၢ်ဟူဖဲလဲၣ်, တၢ်လၢနၢ်ဟူဝဲလၢပၢ်ကစၢ်ယွၤအအိၣ်, တၢ်လၢနၢ်ဟူဝဲလၢကစၢ်ယ့ၣ်ၡူးခရံာ်အအိၣ်, လၢန့ၣ်အဝဲက ကတိၤတၢ်, အဝဲကတဲပၠးဝဲတဆီ. အဃိန့ၣ် ပကနၢ်ဟူတၢ်လၢပၢ်ကစၢ်ယွၤအအိၣ်, ပနၢ်ဟူတၢ်လၢပအဲၣ်ဒိးသ့ၣ်ညါလၢ ကစၢ်ယ့ၣ်ၡူးခရံာ်တဲဝဲဒ်လဲၣ်, ပၢ်ကစၢ်ယွၤတဲဝဲဒ်လဲၣ်, ပကဘၣ်လဲၤဒ်လဲၣ်, အိၣ်ခိးဒံးတသီဧါ, ဘၣ်မၤယကၢ်အံၤဟီဧါ, ဘၣ်ဆၢတဲာ်ယကၢ်အံၤဧါ, တဘၣ်မၤဒံးဘၣ်, ခိးကနၣ်ဒံးကွၢ်နီၤ, ပအဲၣ်ဒိးနၢ်ဟူဝဲဒၣ် ကစၢ်ယ့ၣ်ၡူးခရံာ် ပၢ်ကစၢ်ယွၤကတိၤတၢ်ဒီးပှၤယကၢ်လဲၣ်န့ၣ်, ကျဲတဘိန့ၣ်န့ၣ် ယွၤသးစီဆှံ နီၤ, ကဘၣ်လဲၤခီဖျိယွၤသးစီဆှံဒီး ယွၤသးစီဆှံမ့ၢ်တမၤစၢၤနၤဘၣ်န့ၣ် နနၢ်ဟူတန့ၢ်ဘၣ်. တၢ်ကစၢ်ယ့ၣ်ၡူးခရံာ်တဲ ယဆှၢလီၤပှၤလၢကဟဲမၤစၢၤနၤ. နမ့ၢ်တဲလၢ ယတလိၣ်ဘၣ်အတၢ်မၤစၢၤဘၣ်, ယကျဲးစၢးနၢ်ဟူကစၢ်ယွၤလၢယကစၢ်ဒၣ်ဝဲလီၤ. နၢ်လၢခါနၢ်တဟူဘၣ်, ကဘၣ်မ့ၢ်ယွၤသးစီဆှံတၢ်မၤစၢၤ အဝဲကဟ့ၣ်ယၤတၢ်လၤကပီၤ, မ့ၢ်လၢအဝဲကဟံးန့ၢ်တၢ်လၢယအိၣ်ဒီးကစံးဘၣ်တဲဘၣ်သုအဃိန့ၣ်လီၤ. တၢ်လၢအအိၣ်ဒီးပၢ်ခဲလၢာ်န့ၣ် မ့ၢ်ယတၢ်လီၤ. လၢတၢ်န့ၣ်အဃိ ယစံးတ့ၢ်လၢယွၤအသးကဟံးန့ၢ်တၢ်လၢယဟ့ၣ်လီၤအီၤ, ဒီးစံးဘၣ်တဲဘၣ်သုန့ၣ်လီၤ. ဘျီဒုတဲဒ်လဲၣ်, ယွၤသးစီဆှံန့ၣ်န့ၣ် ပသ့ၣ်ညါသ့ဒ်လဲၣ်, အဝဲကဟ့ၣ်လၤဟ့ၣ်ကပီၤယၤ ကစၢ်ယ့ၣ်ၡူးခရံာ်တဲဝဲဒၣ်. အဃိန့ၣ် ယွၤသးစီဆှံန့ၣ် အအဲၣ်ဝဲဒိၣ်မး ဖဲပှၤဟ့ၣ်လၤကပီၤကစၢ်ယ့ၣ်ၡူးခရံာ်, ဖဲပှၤသးဝံၣ်စံးထီၣ်ပတြၢၤကစၢ်ယ့ၣ်ၡူးခရံာ်အမံၤ, ဖဲပှၤယူးထီၣ်ထီကစၢ်ယ့ၣ်ၡူးခရံာ်အမံၤ, ဖဲပှၤဟ့ၣ်လၤဟ့ၣ်ကပီၤကစၢ်ယ့ၣ်ၡူးခရံာ်အမံၤ, ဒီးတၢ်လီၢ်လၢပှၤစံးထီၣ်ပတြၢၤယူးထီၣ်ထီဟ့ၣ်လၤကပီၤကစၢ်ယ့ၣ်ၡူးခရံာ်အမံၤ ဖဲဖဲန့ၣ်န့ၣ် အ draw ဝဲဒၣ် ကိၤလၤဝါတဲဒၣ် draw ခီပညီ အကွဲမုာ်ဝဲဒၣ်ယွၤသးစီဆှံလၢဟဲဖဲန့ၣ်, ပမ့ၢ်တဲဒၣ်ဂၤတဖျၢၣ်ဒီးကွဲမုာ်ဝဲဒၣ် the presence of God ဟဲအိၣ်ဖဲန့ၣ်, ပမ့ၢ်တဲဒၣ်ဂၤတဖျၢၣ်ဒီးကွဲမုာ်ဝဲဒၣ်တလါစီဆှံဟဲအိၣ်ဖဲန့ၣ်, အန့ၣ်န့ၣ် အန့ၣ်ဘျီဒုဒီး ကစၢ်ယွၤ presence မ့ၢ်အိၣ်ဖဲန့ၣ်ဟီဒီး အဝဲဒၣ် ကစၢ်ယ့ၣ်ၡူးခရံာ် တၢ်လၢအအိၣ်ဒီးပၢ်ခဲလၢာ်န့ၣ် မ့ၢ်ယတၢ်လီၤ. လၢတၢ်န့ၣ်အဃိ ယစံးတ့ၢ်လၢယွၤအသးကဟံးန့ၢ်တၢ်လၢယဟ့ၣ်လီၤအီၤ. ကစၢ်ယ့ၣ်ၡူးခရံာ် တၢ်လၢအိၣ်ဒီးပၢ်န့ၣ်ကဲယတၢ်, ခဲခဲအံၤဒီး ယတၢ်န့ၣ် ယဟ့ၣ်လီၤယွၤသးစီဆှံ လၢယွၤသးစီဆှံကစံးဘၣ်တဲဘၣ်သု. မ့ၢ်ဖးလၢကိၤလၤဝါကျိာ်န့ၣ် တဲဝဲဒၣ် He will make known to you, အဝဲကဒုးသ့ၣ်ညါနၤ, ကဒုးသ့ၣ်ညါနၤဒီးကဒုးကဲထီၣ်တၢ်မ့ၢ်တၢ်တီလၢနပူၤ. သုထံၣ်ဘၣ်ပှၤဖးလံာ်စီဆှံတနီၤယၤလၢ ဖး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 န့ၣ် တကဲထီၣ်တၢ်နီၢ်ကီၢ်လၢ သူၣ်ကံၢ်သးလဲအပူၤဘၣ်, လၢသးအပူၤဘၣ်, ကဲထီၣ်လီၤလၢတၢ်လၢသ့ၣ်ညါလၢခိၣ်နူာ်ပူၤလီၤ. တဘျီတခီၣ်ပှၤတနီၤတဲဒၣ် တၢ်သိၣ်လိ ဒိၣ်န့ၢ်ဒၣ်ဖိသၣ်တၢ်သိၣ်လိလီၤ ကဲဝဲဒၣ်ပှၤ Sunday school, ပှၤဖိသၣ် Sunday school တၢ်မၤလိအဂီၢ်လီၤ. တၢ်ဒ်န့ၣ် ပသ့ၣ်ညါလၢာ်လံ, မၤလိတၢ်လၢ ပှၤသးပှၢ်တၢ်သိၣ်လိတစဲးဖိ, သုနၢ်ဟူပှၤကတိၤတၢ်ယၤန့ၣ်ယၤ, ဘၣ်ဆၣ်ဒီးပှၤတကလုာ်အံၤန့ၣ် အသ့ၣ်ညါဝဲလံနာ်ဂ့ၤန့ၣ် တဲဝဲဒၣ်တၢ်သိၣ်လိတခါန့ၣ် မ့ၢ်ဝဲဒၣ်လီၤ ပှၤဖိသၣ် Sunday school အဂီၢ်လီၤ. အမ့ၢ်အသ့ၣ်ညါဝဲလံ နာ်က့ 25 နံၣ်တီၢ်ပူၤလၢကဲဘၣ်ခရံာ်ဖိန့ၣ်န့ၣ် တၢ်သိၣ်လိတခါဃီလၢ Sunday School ဖိသၣ်တၢ်သိၣ်လိခါန့ၣ် အတအိၣ်မူလူၤမၤပိာ်ထွဲနီတဘျီဘၣ်. ဘၣ်မနုၤဃိလဲၣ်, အဖးကစၢ်ယွၤကလုၢ်ကထါ နာ်က့ကစၢ်ကလုၢ်ကထါတကဲထီၣ်တၢ်နီၢ်ကီၢ်လၢအပူၤဘၣ်. ကဲထီၣ်တၢ်လၢအိၣ်လၢတၢ်သ့ၣ်ညါလီၤလၢခိၣ်နူာ်ပူၤလီၤ. ဒီးဘၣ်ဆၣ်ဒီးပှၤလၢကမၤစၢၤနၤလၢဒုးကဲထီၣ်တၢ်နီၢ်ကီၢ် ဒုးမဲထီၣ်ကစၢ်ယွၤကလုၢ်ကထါလၢနပူၤ ဒုးထံၣ်နၤ ကထုးဘူးထီၣ်နၤဆူကစၢ်ယ့ၣ်ၡူးခရံာ်အအိၣ် ဒုးနၢ်ပၢၢ်နၤကစၢ်ယွၤအတၢ်အဲၣ် ပတဲကိးနံၤဒဲးလီၤ. ကစၢ်ယွၤတၢ်အဲၣ် ကစၢ်ယွၤတၢ်အဲၣ် ကစၢ်ယွၤတၢ်အဲၣ်နီၤ ယွၤမ့ၢ်ဝဲတၢ်အဲၣ်တၢ်ကွံ ပသးဝံၣ်ကိးနၤဒဲးကိးနၤဒဲး ဘၣ်ဆၣ်ဒီး တၢ်ဝဲန့ၣ်န့ၣ် ယွၤသးစီဆှံမ့ၢ်တဒုးပၢၢ်ထီၣ်ဝဲဒၣ် ဒုးနၢ်ပၢၢ်နၤ ဒုးပလၢၢ်နၤ တၢ်ကစၢ်တၢ်အဲၣ်န့ၣ်လၢနပူၤ မ့ၢ်တပာ်ဒီးယွၤသးစီဆှံတၢ်မၤစၢၤဘၣ်န့ၣ်န့ၣ် နနၢ်ပၢၢ်တသ့ဘၣ်. ဘၣ်ဃိလဲၣ် အတဘၣ်ဃးဝဲဒၣ်လၢခိၣ်နူာ်ဘၣ်, အဘၣ်ဃးလၢနီၢ်သးတပၤ နကျဲးစၢးထိၣ်အီၤလဲၤကိၢ်, ကစၢ်ယွၤတၢ်အဲၣ်န့ၣ် လဲၢ်ထဲထဲလဲၣ် ပကထိၣ်ဝဲဒံး, နဲသိးစံာ်ပျီတဘ့ၣ်ဧါ, နဲသိး အဝဲဒၣ် ပီၣ်လဲၣ်ယဲၢ်ဘ့ၣ်ဧါ, နလဲၤထိၣ်အီၤလၢ physical တၢ်လၢနကွၢ်ဖျါယါန့ၣ် တသ့ဘၣ်, အကဲတၢ်လၢပာ်လၢနီၢ်သးတပၤ. အဃိန့ၣ် လၢတၢ်အံၤခါန့ၣ်အဃိ နကွၢ်ပှၤတနီၤန့ၣ် အဝဲဒၣ် ကစၢ်ယွၤဒုးပလၢၢ်အီၤတၢ်အဲၣ်ဒီး နီၢ်သးလီၤ သူၣ်လီၤသးလီၤအိၣ်, ဒီးပလၢၢ်ဘၣ်ကစၢ်ယွၤ ခီဖျိလၢပလၢၢ်ဘၣ်ကစၢ်ယွၤတၢ်အဲၣ်အဃိန့ၣ်န့ၣ် အဲၣ်ဒိးအဲၣ်ဆၢက့ၤကစၢ်ယွၤ, အလဲၤသိးကစၢ်ယွၤန့ၣ် အဝဲအဲၣ်ဒိး အဝဲအလီၣ်ဖျါဆိအတၢ်အဲၣ်လၢနၤနၤယၤယၤဆိ, တုၤလၢ ပဒိကနၣ်အီၤကန့ၢ်အဂီၢ် ပအဲၣ်ဆၢအီၤကန့ၢ်အဂီၢ်န့ၣ်န့ၣ် တၢ်တပတီၢ်န့ၣ် ပတဘၣ်လဲၤစၢကပၤဘၣ်လၢမ့ၢ်ဝဲဒၣ် ပဘၣ်နၢ်ပၢၢ်ဆိအတၢ်အဲၣ်, ပဘၣ်ပလၢၢ်ဆိအတၢ်အဲၣ်တခါန့ၣ်လၢပပူၤ, ဝံၤမးလၢ ခံထံၣ်တထံၣ်န့ၣ်န့ၣ် ပအဲၣ်ဒိးအဲၣ်ဆၢက့ၤ ပအဲၣ်ဒိးဒိကနၣ်အီၤ, ဘၣ်ဆၣ်ပဒိကနၣ်အီၤန့ၣ် တမ့ၢ်လၢခီဖျိလၢ ဒ်သိးပပိာ်ထွဲတၢ်သိၣ်တၢ်သီ ဘၣ်မၤတၢခံသၢလွံၢ်ယဲၢ်ယဲၢ်န့ၣ် တမ့ၢ်လၢၤဘၣ် ခီဖျိလၢ ပအဲၣ်ဒိးအဲၣ်ဆၢအီၤ ပအဲၣ်ဒိးမၤမုာ်အသး, ပှၤတဂၤလၢ အမၤဂ့ၤနၤ နအဲၣ်ဒိးမၤဂ့ၤအီၤ, ပှၤတဂၤလၢအအဲၣ်နၤ နအဲၣ်ဒိးအဲၣ်ဆၢအီၤ, ဘၣ်ဆၣ်ဒီးပှၤလၢကဒုးနၢ်ပၢၢ်နၤ ကစၢ်ယွၤတၢ်အဲၣ်န့ၣ်န့ၣ် မ့ၢ်ဒၣ်ယွၤသးစီဆှံ, အဃိန့ၣ် ပှၤလၢအဲၣ်ကစၢ်ယွၤ presence, စီၤဒၤဝံးမ့ၢ်ပှၤလၢအဲၣ်ကစၢ်ယွၤ presence, အဲၣ်ဝဲဒၣ် ကစၢ်ယွၤအိၣ်ဝဲဒၣ်တၢ်လီၢ်ဖဲန့ၣ် ပတဲဘၣ်ဃးဒီး ပတဲနၢ်ပၢၢ်အါထီၣ်ဘၣ်ဃးဒီး ပဖးလၢအပူၤကွံာ် တလါစီဆှံ ဒီးအိၣ်ဝဲဖဲန့ၣ် ဒီးကစၢ်ယွၤ presence အိၣ်ဝဲဖဲန့ၣ် အဃိန့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါအိၣ်ဝဲဖဲန့ၣ် လီၤတုၤလၢ လံာ်ယိၤဟၣ်အခိၣ် 16 ဆၢဖိ 7 တုၤလၢ 15 န့ၣ်, ဆၢဖိ 7 တုၤလၢ 15, တုၤလၢဆၢဖိ 15 န့ၣ် ကစၢ်ယ့ၣ်ၡူးခရံာ်တဲဒၣ် တၢ်လၢအိၣ်ဒီးပၢ်န့ၣ် မ့ၢ်ယတၢ်ခဲလၢာ်, မ့ၢ်ယတၢ်လီၤ. လၢတၢ်န့ၣ်အဃိ ယစံးတ့ၢ်လၢယွၤအသး ကဟံးန့ၢ်တၢ်လၢယဟ့ၣ်လီၤအီၤ, ဒီးစံးဘၣ်တဲဘၣ်သု. မ့ၢ်တဲလၢကလီကလီန့ၣ်တဲ He will make known to you ဒုးသ့ၣ်ညါနၤ, ဒုးသ့ၣ်ညါနၤ ဒုးနၢ်ပၢၢ်နၤ. အဃိန့ၣ်န့ၣ် တၢ်လၢဟဲလၢ အါတက့ၢ် ဖဲကစၢ်ယ့ၣ်ၡူးခရံာ်တဲဒၣ် တၢ်လၢအိၣ်ဒီးယၤ ယဟ့ၣ်လီၤယွၤ, တၢ်လၢအိၣ်ဒီးယၤန့ၣ် ယွၤသးစီဆှံ ကဟဲဒုးသ့ၣ်ညါနၤ. အါစုအါဘျီဖဲပမ့ၢ်တဲတၢ်လၢအိၣ်ဒီးကစၢ်ယွၤန့ၣ် ပှၤဆိကမိၣ်လီၤကျိၣ်စ့တခါလီၤ. ဘၣ်ဆၣ်ဒီး လၢမူခိၣ်န့ၣ် တမ့ၢ်ထဲတၢ်ထူးတၢ်တီၤ, ပၣ်ဃုာ်ဒီးတၢ်ထူးတၢ်တီၤ, ဘၣ်ဆၣ်ဒီးပၣ်ဃုာ်ဒီးတၢ်ကူၣ်ဘၣ်ကူၣ်သ့, တၢ်ကူၣ်သ့ wisdom, တၢ်သ့ၣ်ညါနၢ်ပၢၢ်, အဝဲ တၢ်ဆၢတဲာ်, ပှၤလၢအိၣ်ဒီးကျိၣ်ဒီးစ့မတၤအါန့ၣ် ဆၢတဲာ်တၢ်ကမၣ်အိၣ်ဒီဒူၣ်, ဘၣ်မၤဒ်လဲၣ်ဒ်လဲၣ်, ဟံၣ်ဖိဃီဖိလီၤမုၢ်လီၤပှီၢ် အိၣ်ဒီဒူၣ်ဒီထၢ. အဃိန့ၣ် ပလဲၤတၢ်ဒီးကစၢ်ယွၤန့ၣ်န့ၣ် အရ့ဒိၣ်မးလၢ ပကတဲကဲဟီတဟါညါအံၤန့ၣ် the presence of God, the presence of God န့ၣ် မ့ၢ်တၢ်လၢအရ့ဒိၣ်. အဃိန့ၣ် ဟ့ၣ်ဂံၢ်ဟ့ၣ်ဘါလၢသု သူတၢ်ဆၢကတီၢ်ဒီးကစၢ်ယွၤအါအါ, ဒီးကွဲမုာ်, ပကွဲမုာ်ဝဲဒၣ်ကစၢ်ယွၤ presence လၢ ပစိၤဂ့ၤကဲ ပကွဲမုာ်သ့ဒ်လဲၣ် ခီဖျိလၢ ပကွဲမုာ်ဝဲဒၣ်ယွၤသးစီဆှံကစၢ် လၢကဟဲအိၣ်လၢပသိးပကျါ ဒ်သိးစီၤဒၤဝံးန့ၣ် လဲၤဒီး ကွဲမုာ်နီၤ လဲၤဟံးက့ၤဝဲဒၣ်တလါစီဆှံဟဲက့ၤပာ်ဘူးဖဲန့ၣ် ဘၣ်မနုၤလဲၣ် ကစၢ်ယွၤ presence အိၣ်ဝဲဒၣ်ဖဲန့ၣ်, ဒီးကျဲတဘိလၢပကွဲမုာ်ဝဲဒၣ် ယွၤသးစီဆှံနီၤ ကစၢ်ယွၤ presence ဟဲဖဲန့ၣ်န့ၣ်, ကစၢ်ယ့ၣ်ၡူးခရံာ်တဲဒၣ် ယွၤသးစီဆှံမ့ၢ်ဟဲန့ၣ် အဝဲကဟ့ၣ်လၤဟ့ၣ်ကပီၤယၤ, အဃိန့ၣ် ပဘၣ်ဟ့ၣ်လၤဟ့ၣ်ကပီၤဝဲဒၣ်ကစၢ်ယ့ၣ်ၡူး, တၢ်လီၢ်တတီၤလၢပှၤဟ့ၣ်လၤကပီၤကစၢ်ယ့ၣ်ၡူးခရံာ်အမံၤ, နီၤ တမ့ၢ်လၢပှၤဟ့ၣ်လၤကပီၤလီၤကစၢ်သး, တဘျီဃီပှၤလဲၤထီၣ်ဟ့ၣ်တၢ်ကစီၣ်မတၤနာ်က့ ပှၤဟ့ၣ်လၤကပီၤလီၤကစၢ်သး, နဖီၣ်လၢအတၢ်ကတိၤန့ၣ် နဖီၣ်ဘၣ်လီၤ, နီၤ ပှၤတဂၤအကတိၤတၢ်န့ၣ် အတဲအါဒိၣ်လၢကစၢ်ဂ့ၢ်ကျိၤ ဟ့ၣ်လၤကပီၤလီၤကစၢ်သးဒိၣ်န့ၢ် ကစၢ်ယ့ၣ်ၡူးခရံာ်ဧါ, နီၤ တၢ်လီၢ်တတီၤ, နီၤ တၢ်လီၢ်ဘၣ်တတီၤန့ၣ် နီၤ အိၣ်ထဲပှၤယူၤထီၣ်ထီကစၢ်ယ့ၣ်ၡူးခရံာ်အမံၤ, ပှၤကိးသတြီကစၢ်ယ့ၣ်ၡူးခရံာ်အမံၤ, ပှၤဟ့ၣ်လၤကပီၤကစၢ်ယ့ၣ်ၡူးခရံာ်အမံၤ, ဒီးတၢ်လီၢ်ဝဲန့ၣ်န့ၣ် နီၤ တလိၣ်ဘၣ်မ့ၢ်တၢ်လီၢ်ဒိၣ်ဘၣ်, လၢနဟံၣ်ဖိဃီဖိပူၤဒၣ်လဲာ်, နီၤ နအိၣ်လီၤသၢဂၤခံဂၤသၢဂၤဒၣ်လဲာ်, နီၤ နပာ်ဖှိၣ်ထီၣ်သး, နီၤ စံးထီၣ်ပတြၢၤကစၢ်ယ့ၣ်ၡူးခရံာ်အမံၤ, ကတိၤဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်မၤဂ့ၤ, ကတိၤဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်အဲၣ်, ကတိၤဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်မၤနၢၤ, နီၤ ကတိၤဘၣ်ဒီးကစၢ်ယ့ၣ်ၡူးခရံာ်အတၢ် သူၣ်ကညီၤသးကညီၤ အတၢ် mercy အတၢ်အဲၣ်ဘၣ်ပှၤ, နီၤ ဒိၣ်စိဒိၣ်ကမီၤမံၤလၢထီကတၢၢ်, နီၤ ဒီးဖဲပမၤတၢ်ဝဲန့ၣ်အခါ ပစံးထီၣ်ပတြၢၤကစၢ်ယွၤအခါန့ၣ်န့ၣ် ကွဲမုာ်ဝဲဒၣ်ကစၢ်ယွၤ presence ဟဲအိၣ်ဖဲန့ၣ် နီၤ ပကွဲမုာ်ဝဲဒၣ်ကစၢ်ယွၤ presence ပကွဲမုာ်ဝဲဒၣ် Holy Spirit ယွၤသးစီဆှံ ဟဲအိၣ်လၢပသိးပကျါဖဲန့ၣ်, နီၤ အဃိန့ၣ် တနၤညါအံၤ အဲၣ်ဒိးတဲနၢ်ပၢၢ် အါထီၣ်တဒိၣ်တဆံး ဘၣ်ထွဲဒီး the presence of God နီၤ ဖဲကစၢ်ယွၤအိၣ်ဝဲဖဲန့ၣ်, နီၤ တဲဘၣ်ပှဲၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.